ဂီၤလၢအဂ့ၤ, နံၤလၢအဂ့ၤ, ဒီးဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးတက့ၢ်. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤမၤတၢ်အဒိၣ်လၢပဂီၢ် အသီတဘျီ, အသီတသီ, လၢပကမၤလိဘၣ်ကစၢ်ယွၤအကလုၢ်ကထါ, ပကဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်အကလုၢ်ကထါ, ဒီးပထံၣ်လိာ်ဘၣ်ပသး မ့ၢ်ဒၣ်ကစၢ်ယွၤပာ်မူပာ်ဂဲၤဒံးပှၤအဃိန့ၣ်လီၤ. မ့တမ့ၢ်လၢကစၢ်ယွၤဘၣ်န့ၣ်ဒီး ပကတုၤလၢဖဲလဲၣ်ပတသ့ၣ်ညါဘၣ်, ခီဖျိလၢယွၤအဘျုးအဖှိၣ်အဃိသတးဒီး ပတတုၤဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. ယစံးဘျုးကစၢ်ယွၤဒိၣ်မးလၢဟ့ၣ်ယၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢမုၢ်တဂီၤညါအံၤန့ၣ်လီၤ. ဆၢဂ့ၤဘၣ်စ့ၢ်ကီးမိၢ်ပၢ်ဒီပုၢ်ဝဲၢ်သရၣ်သမါကိးဂၤဒဲး, ပှၤလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤထူးတီၤဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. မုၢ်တဂီၤညါအံၤ တၢ်ဂ့ၢ်လၢပကဒုးသ့ၣ်နီၣ်ထီၣ်က့ၤလိာ်ပသး ဒ်လံာ်စီဆှံဖိတတီၤလၢပသရၣ်ပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်န့ၣ် ပဝဲကိးဂၤဒဲးပကနၢ်ပၢၢ်ဒီးပကသ့ၣ်ညါလီၤ. ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါလၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 1 တုၤလၢ 11 ပူၤ ပကထံၣ်ဘၣ်ဝဲဒၣ်တၢ်ဂ့ၢ် လၢအပာ်ဖျါန့ၢ်ပှၤလၢပိာ်မုၣ်တဂၤအဲၣ်ဘၢတၢ်အဂ့ၢ်ဝဲန့ၣ်န့ၣ်လီၤ. ဒီးတဂီၤညါအံၤန့ၣ် တၢ်လၢပကဒုးသ့ၣ်နီၣ်ထီၣ်က့ၤလိာ်ပသး တမ့ၢ်ဝဲဒၣ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤ လၢပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. လၢလံာ်စီဆှံဖိတတီၤအံၤန့ၣ် တဲဝဲဒၣ်မုၢ်ကနီၤ, ဒီးယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးဘၣ်နၤဘၣ်, က့ၤက့ၤ ဒီးမၤလၢၤတၢ်ဒဲးဘးတဂ့ၤ. လၢလံာ်စီဆှံဖိတတီၤအံၤအဖီခိၣ်န့ၣ် တၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ်တၢ်ပျဲန့ၣ်လီၤ. လၢမ့ၢ်ဝဲဒၣ်တၢ်ပျဲန့ၣ်လီၤ. တၢ်လၢတၢ်ပျဲန့ၣ် ပနၢ်ပၢၢ်အီၤဒ်လဲၣ်န့ၣ် လၢဟံၣ်ပူၤဃီပူၤ, လၢဟံၣ်ပူၤဃီပူၤ ပဖိပလံၤသ့ၣ်တဖၣ်, ပဝဲဒၣ်လၢအမ့ၢ်ဖိသ့ၣ်တဖၣ်န့ၣ် ပအိၣ်ဒီးပမိၢ်ပပၢ်, ပမ့ၢ်ဒိးန့ၢ်ဘၣ်တၢ်ပျဲလၢပမိၢ်ပပၢ်မးဒီး, ပမိၢ်ပပၢ်မ့ၢ်ဟ့ၣ်ပှၤတၢ်ပျဲမးဒီး, ပလဲၤအီၤသ့, ပမၤသ့မ့ၢ်နီၤ, ပှၤမ့ၢ်တဟ့ၣ်ပှၤတၢ်ပျဲန့ၣ် ပမၤတသ့ဘၣ်. ဒီးပကထံၣ်ဘၣ်စ့ၢ်ကီးလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်ဖံးသကိးမၤသကိးတၢ်အပူၤ လၢတၢ်မၤလီၢ်တခါခါမ့ၢ်ဂ့ၤ, ပကအိၣ်ဒီးပခိၣ်ပနၢ်သ့ၣ်တဖၣ်, ပခိၣ်ပနၢ်သ့ၣ်တဖၣ်မ့ၢ်ဟ့ၣ်ပှၤတၢ်ပျဲ လၢပကလဲၤတၢ်လၢပသးလဲၤဖဲန့ၣ်ဖဲန့ၣ်မ့ၢ်ဂ့ၤနီၤ, တၢ်ပျဲမး ပလဲၤအီၤသ့ဒီးပမၤအီၤသ့, ဒီးတကးဘၣ်နီၤ, ပကထံၣ်ဘၣ်လၢပမ့ၢ်လဲၤတၢ်က့ၤတၢ်န့ၣ်နီၤ, ပမ့ၢ်ဟးဒိးဝဲဒၣ်သိလ့ၣ်, ဒီးပမ့ၢ်လဲၤတုၤလၢ gate တဆီတဆီဘၣ်နီၤ, ပှၤမ့ၢ်ပျဲပှၤမးဒီးနီၤ, ပှၤမ့ၢ်ဟ့ၣ်ပှၤတၢ်ပျဲမးဒီးပလဲၤအီၤသ့စ့ၢ်ကီးန့ၣ်လီၤ. အဝဲန့ၣ်ပတဲလၢပတၢ်ဘၣ်ထွဲလိာ်ပသးလၢဟီၣ်ခိၣ်, တၢ်ဘၣ်ထွဲလၢဟီၣ်ခိၣ်, ဒီးဒ်ပတၢ်ဘၣ်ထွဲလၢဟီၣ်ခိၣ် ဒီးအိၣ်ဝဲဒၣ်အသိးန့ၣ်စ့ၢ်ကီးန့ၣ် လၢသူၣ်လၢသးစ့ၢ်ကီး ပတၢ်ဘၣ်ထွဲလိာ်ပသးအိၣ်ဝဲဒၣ်စ့ၢ်ကီး လၢမ့ၢ်ဝဲဒၣ်ကစၢ်ယွၤ, ပတၢ်ဘၣ်ထွဲဒီးကစၢ်ယွၤန့ၣ်လီၤ. အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢတၢ်ဂ့ၢ်ဖိအဝဲအံၤန့ၣ် ပကထံၣ်ဘၣ်ဝဲဒၣ် တၢ်တၢတခါန့ၣ် ကစၢ်ယွၤအဝဲဒၣ်ဟ့ၣ်ဝဲဒၣ် တၢ်ပျဲလၢစီၤအၤဒၣ်ဒီးနီၢ်အံၣ်အုန့ၣ်လီၤ. ကစၢ်ယွၤဟ့ၣ်ဝဲဒၣ်တၢ်ပျဲလၢစီၤအၤဒၣ်ဒီးနီၢ်အံၣ်အုန့ၣ်လီၤ. ပကထံၣ်ဘၣ်ဖဲ 1 မိၤၡ့အဆၢဒိၣ် 3 အဆၢဖိ 1 တုၤလၢ 7 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိလၢ တၢ်ဂ့ၢ်မနုၤလဲၣ်န့ၣ် မ့ၢ်ဝဲဒၣ်စီၤအၤဒၣ်ဒီးနီၢ်အံၣ်အု, ပမိၢ်ဒိၣ်ပၢ်ဒိၣ်ခံဂၤအဂ့ၢ် ဂုာ်န့ၣ်ဒီးစံးဘၣ်ပိာ်မုၣ်ကယဲၢ်သ့ၣ်လၢတၤသၣ်လီၢ်ပူၤတထံလၢ်လၢ်န့ၣ် ယွၤမၤလိာ်သုအီၣ်အီၤတဂ့ၤန့ၣ် သပှၢ်တၢၢ်ဧါ. ပိာ်မုၣ်န့ၣ်စံးဘၣ်အီၤ, သ့ၣ်သၣ်လၢတၤသၣ်လီၢ်ပူၤန့ၣ် ပအီၣ်ဘၣ်လီၤ. ဘၣ်ဆၣ်သ့ၣ်လၢအအိၣ်လၢတၤသၣ်လီၢ်သးကံၢ်ပူၤတထံၣ်န့ၣ် ယွၤစံးဝဲဒၣ်လၢအီၣ်တဂ့ၤ, ထီအီၣ်တဂ့ၤ, သုကသံဘၣ်ဖုးလီၤ. ဒီးဂုာ်န့ၣ်စံးဆၢဝဲဒၣ်ပိာ်မုၣ်လၢ သုတသံဒီးသုတသံဘၣ်, မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်အီၤန့ၣ် သုမဲာ်ကအီထီၣ်အသး, ဒီးသုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢလီၤ. ဂုာ်အတၢ်ကတိၤ, ခီဖျိလၢဂုာ်အတၢ်ကတိၤအဃိန့ၣ် ပိာ်မုၣ်ဝဲန့ၣ် ထံၣ်စ့ၢ်ကီးဝဲဒၣ်လၢသ့ၣ်တထံၣ်အံၤန့ၣ် ဂ့ၤဝဲလၢတၢ်အီၣ်အဂီၢ်လီၤ. လီၤအီၣ်လီၤအီဝဲဒၣ်ဒီး ဃံလၤဝဲလၢအမဲာ်, ဒီးမုၢ်လၢ်တၢ်လၢသ့ၣ်တထံၣ်လၢတၢ်ဒုးကူၣ်သ့အီၤအဃိ, အဝဲဟံးန့ၢ်အီၣ်ဝဲဒၣ်, ဒီးအဝဲတကးဘၣ် အဝဲဟ့ၣ်အီၣ်စ့ၢ်ကီးအဝၤ လၢအိၣ်ဒီးအီၤ, ဒီးအီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ပိာ်မုၣ်ဒီးပိာ်ခွါန့ၣ် ခံဂၤန့ၣ် အဝဲသ့ၣ်အမဲာ်အီထီၣ်အသးဒီး သ့ၣ်ညါလီၤအသးလၢအိၣ်ဘ့ၣ်ဆ့လံ, ဒီးအဝဲဒၣ်ဆးထီၣ်ဝဲဒၣ်ပကိၣ်ထီၣ်ချၢၣ်ဒၢလာ်, ဒီးအဝဲဒၣ်မၤဘံၣ်မၤဘၢဝဲဒၣ်အသးန့ၣ်လီၤ. အဃိသတးပကထံၣ်ဘၣ်ဝဲဒၣ်မိၢ်ဒိၣ်ပၢ်ဒိၣ်ခံဂၤအံၤ, အဝဲဒၣ် လၢကစၢ်ယွၤအတၢ်မၤလိာ်အီၤအဖီခိၣ်, ဘၣ်ဆၣ်သနာ်က့ဒီး အဝဲဟံးန့ၢ်အီၣ်ဝဲဒၣ် သ့ၣ်တထံၣ်လၢတဘၣ်ထီအီၤတဂ့ၤဒီး အဝဲထီဘူးဝဲထီဝဲဒၣ် လၢဂုာ်အတၢ်လ့ပစီအဃိသတးန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်မၤသးအံၤအပူၤန့ၣ် ပကအိၣ်ဒီးပတၢ်ဆိကမိၣ်ဂၤမံၤဂၤမံၤလီၤမ့ၢ်နီၤ. ပမ့ၢ်ဖးတၢ်ဂ့ၢ်ဝဲဒီး ပကဆိကမိၣ်တၢ်ဂၤမံၤဂၤမံၤလီၤ. ဘၣ်သ့ၣ်သ့ၣ်ပကအိၣ်ဒီးတၢ်ဆိကမိၣ်လီၤနီၤ. ပိာ်မုၣ်တဂၤအံၤန့ၣ်ဒီး ဖဲဂုၢ်ဟဲလီန့ၢ်အီၤအဆၢကတီၢ်န့ၣ် ကစၢ်ယွၤတထံၣ်ဧါ, ကစၢ်ယွၤတထံၣ်ဧါဒီး တကးဘၣ်ဖဲပိာ်မုၣ်တဂၤအံၤန့ၣ် အဝဲဟံးန့ၢ်သ့ၣ်သၣ်အခါဒီး အဝဲဒုးအီၣ်ဝဲဒၣ်အဝၤဆၢကတီၢ်န့ၣ် ကစၢ်ယွၤတတြီဧါ, ပတၢ်ဆိကမိၣ်ကဟဲထီၣ်ဝဲဒၣ်လီၤ. မ့ၢ်နီၤ ဘၣ်ဆၣ်ကစၢ်ယွၤန့ၣ် ဒုးအဝဲသ့ၣ်ညါဝဲခဲလၢာ်လီၤ. အဝဲထံၣ်ဝဲ အိၣ်တဒၢလၢကစၢ်ယွၤအမဲာ်တသ့နီတမံၤဘၣ်. ဘၣ်ဆၣ်သနာ်က့ဒီးပိာ်မုၣ်ဒီးပိာ်ခွါခံဂၤအံၤန့ၣ်ဒီး ဖဲဂုၢ်ဟဲဒီးလ့ပစီအီၤန့ၣ်နီၤ ကစၢ်ယွၤသ့ၣ်ညါဝဲ ဘၣ်ဆၣ်သနာ်က့ဒီးနီၤ ကစၢ်ယွၤတတြီအဝဲသ့ၣ်ဘၣ်. လၢမနုၤအဃိလဲၣ်န့ၣ် မ့ၢ်လၢ တချုးဒ်လၢဂုၢ်ဟဲလ့ပစီအဝဲသ့ၣ်ဒံးဘၣ်န့ၣ်နီၤ ကစၢ်ယွၤမၢလိာ်တ့ၢ်ဃာ်အီၤတၢ်ဝံၤလံ. ကစၢ်ယွၤမၢလိာ်တ့ၢ်ဃာ်အဝဲသ့ၣ်အတၢ်ဝံၤလံအဃိသတး အဝဲထံၣ်ဝဲလၢဟံးန့ၢ်အီၣ်ဝဲဆၢကတီၢ် တတြီဝဲလၢၤဘၣ်. ဘၣ်မနုၤလဲၣ် မၢလိာ်တ့ၢ်ဝဲဝံၤ လၢလၢပှဲၤပှဲၤလံ. ဒီးဖဲကစၢ်ယွၤဟဲ ဒီးအိၣ်သကိးအဝဲသ့ၣ်ဒီးအဝဲသ့ၣ်န့ၣ် တဲဝဲဒၣ်လၢ အဝဲပာ်တဒၢအသးနီၤ သ့ၣ်ညါလီၤအသးဘီန့ၣ် ပာ်ခူသူၣ်အသး အိၣ်ခူသူၣ်ဝဲ. ဒီးကစၢ်ယွၤစံးဝဲဒၣ်လၢ သ့ၣ်တထံလၢယမၢလိာ်နၤ အီၣ်အသးတဂ့ၤန့ၣ် နအီၣ်လံဧါ, နအီၣ်လံဧါနီၤ. ဒီးကစၢ်ယွၤမၢလိာ်တ့ၢ်အဝဲသ့ၣ် ဒီးစံးဘၣ်အဝဲသ့ၣ်လၢ သုမ့ၢ်အီၣ်သုကသံလၢအမ့ၢ်ဝဲဒၣ်တၢ်စံၣ်ညီၣ်န့ၣ်လီၤ. ကစၢ်ယွၤအဝဲဒၣ်ကတဲာ်ကတီၤတၢ်နီၤ လၢဖိခံဂၤအံၤအဂီၢ်န့ၣ် လၢလၢပှဲၤပှဲၤလီၤ. တၢ်လၢတၢ်ပှဲၤလီၤ. အဲၣ်ဒိးဝဲဒၣ်ဒီးမုၢ်လၢ်စ့ၢ်ကီးဝဲဒၣ်လၢ ဖိခံဂၤအံၤန့ၣ်နီၤ အဝဲသ့ၣ်ကအိၣ်ဒီးတၢ်ဟ့ၣ်ဆၢက့ၤတၢ်အဂ့ၤကတၢၢ် ဆူကစၢ်ယွၤ ခီဖျိလၢတၢ်ဒိကနၣ်အကလုၢ်ဒီးမူထွဲမၤထွဲအီၤအဂီၢ်န့ၣ်လီၤ. ကစၢ်ယွၤမ့ၢ်တြီအဝဲသ့ၣ်သ့ ဘၣ်ဆၣ်တတြီအဝဲဘၣ်နီၤ အဝဲဒၣ်ဟ့ၣ်ဝဲဒၣ်တၢ်ပျဲလၢအဖိခံဂၤအံၤန့ၣ် ကဟ့ၣ်ဆၢက့ၤအီၤတၢ်လၢအသးဒၣ်ဝဲန့ၣ်လီၤ. တချုးလၢ ပဝဲဒၣ်နၤယၤကိးဂၤဒဲးနီၤ တချုးလၢပမၤတၢ်ကမၣ်ဒံးဘၣ်န့ၣ်နီၤ တၢ်ဟ့ၣ်ပလီၢ်ပှၤအိၣ်ဝဲဒၣ်န့ၣ်လီၤ. တၢ်ဟ့ၣ်ပလီၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပှၤအိၣ်ဝဲဒၣ်တနီၤနီၤ လၢနဟ့ၣ်ပလီၢ်အီၤတၢ် ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်သ့ၣ်ညါဝဲ, ဘၣ်ဆၣ်သနာ်က့ အဝဲသ့ၣ်သးမၤဝဲန့ၣ် မၤဝဲလီၤ. ဒ်န့ၣ်အိၣ်ဝဲဒၣ် ပတအဲၣ်ဒိး ပတဲလဲၣ် ပတအဲၣ်ဒိးဒိကနၣ်တၢ်ဘၣ်နီၤ, ပတအဲၣ်ဒိးဒိကနၣ်တၢ်ဘၣ်နီၤ. ပမ့ၢ်ကွၢ်က့ၤ ပဖိပလံၤလၢမုၢ်မဆါတနံၤညါအံၤစ့ၢ်ကီးန့ၣ် မ့ၢ်တၢ်ဒ်န့ၣ်အသိးလီၤ. နမ့ၢ်တဲအီၤလၢလဲၤတဂ့ၤ, မၤတဂ့ၤ, အဝဲန့ၣ် တဂ့ၤတခါန့ၣ် တဂ့ၤန့ၣ် တၢ်မိၣ်မၤသး, ပတၢ်လၢပှၤကညီအလုၢ်အလၢ်န့ၣ်, အဃိသတးဒီး ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤ ဟ့ၣ်ပလီၢ်ပှၤတၢ်ဟ့ၣ်ပလီၢ်သ့ၣ်တဖၣ်အိၣ်ဝဲဒၣ်အါမး, လၢလံာ်စီဆှံအပူၤန့ၣ်နီၤ အိၣ်ဝဲဒၣ်အါမးလီၤ. ပှၤတနီၤနီၤဒုးကမူထွဲမၤထွဲဝဲဘၣ်, ဘၣ်ဆၣ် ပှၤတနီၤနီၤန့ၣ် တၢ်မူထွဲမၤထွဲကတအိၣ်ဝဲဘၣ်. ဒီးခီဖျိလၢကစၢ်ယွၤအတၢ်ဟ့ၣ်ပလီၢ်ပှၤန့ၣ် ပကထံၣ်ဘၣ်ဝဲဒၣ်ဖဲလဲၣ်, အဒိန့ၣ်ဖဲ ထါစံးထီၣ်ပတြၢၤ 128 အဆၢဖိ 1 န့ၣ် ကတဲပှၤနီၤ, ကယဲၢ်ပှၤလၢပျံၤယွၤဒီးပိာ်ကျဲန့ၣ် ဘၣ်ဆိၣ်ဂ့ၤဝဲလီၤ. ပသ့ၣ်ညါနီၤ, ပမ့ၢ်ပျံၤယွၤ, ပမ့ၢ်ပိာ်ကစၢ်ယွၤအကျဲန့ၣ် ပဘၣ်ဆိၣ်ဂ့ၤ, ဘၣ်ဆၣ် ပလဲၤပကျဲလၢအဂၤ တကျဲၤတကျဲၤလီၤ. တၢ်ဒ်န့ၣ်စ့ၢ်မ့ၢ်မ့ၢ်နီၤ, ပတဲ တၢ်ဟ့ၣ်ပလီၢ်လၢမ့ၢ်ယွၤကလုၢ်ကထါအိၣ်ပှဲၤလံာ်စီဆှံတဘ့ၣ်အပူၤလီၤ. ဒီးထါစံးထီၣ်ပတြၢၤ 1 အဆၢဖိ 1 ပကတဲတၢ်အဒိဘၣ်နီၤ, ဖဲန့ၣ်န့ၣ် ပာ်ဖျါန့ၢ်စ့ၢ်ကီးပှၤလၢအမ့ၢ်ဝဲဒၣ် တၢ်အိၣ်မူလၢ ပှၤလၢအအိၣ်မူလၢတၢ်တတီတလိၤအကျဲဒီးတၢ်တီတၢ်လိၤအကျဲ, ပမ့ၢ်အိၣ်မူလၢတၢ်တီတၢ်လိၤအကျဲန့ၣ် ပတၢ်အိၣ်မူကမၤအသးဒ်လဲၣ်, ပမ့ၢ်အိၣ်မူလၢတၢ်တတီတလိၤအကျဲန့ၣ် ပတၢ်အိၣ်မူကမၤအသးဒ်လဲၣ်, အန့ၣ် အဝဲဒၣ်မ့ၢ်စ့ၢ်ကီးကစၢ်ယွၤအကလုၢ်ကထါဟ့ၣ်ပလီၢ်ပှၤလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါ, ပသ့ၣ်ညါ ဘၣ်ဆၣ်သနာ်က့ဒီး ပလဲၤကပာ်တၢ်သ့ၣ်တဖၣ်အံၤ အိၣ်ဝဲဒၣ် သ့ဝဲဒၣ်စ့ၢ်ကီးတဘျီတဘျီန့ၣ်လီၤ. ဒီးတုၤမ့ၢ်ပအိၣ်မူဒီးပလဲၤကပာ်တၢ်သ့ၣ်တဖၣ်အံၤဘီန့ၣ် တၢ်ကီတၢ်ခဲမ့ၢ်ဘၣ်ပှၤဘီဒုန့ၣ် ပအ့စူၣ်အ့န့ ပကဒူးကဒ့ၣ်တၢ်လၢကစၢ်ယွၤ, ကစၢ်ယွၤတဂၤအံၤမ့ၢ်တထံၣ်ဧါ, ပတၢ်ကီတၢ်ခဲဒ်အံၤ ယဘၣ်ဒ်အံၤ ကစၢ်ယွၤတထံၣ်ဧါ, ကစၢ်ယွၤထံၣ်, ဘၣ်ဆၣ်သနာ်က့ဒီး ဒ်သိးပမိၢ်ဒိၣ်ပၢ်ဒိၣ်ခံဂၤလီၤနီၤ, တချုးလၢပဘၣ်တၢ်တမံၤမံၤတၢ်ကီတၢ်ခဲဒံးဘၣ်န့ၣ် ကစၢ်ယွၤဟ့ၣ်ပလီၢ်ပှၤတၢ်သ့ၣ်တဖၣ် လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ခီဖျိလၢပလူၤဘၣ်ပသးအဃိသတးဒီး ပထံၣ်ဘၣ်တၢ်ကီတၢ်ခဲ ဒီးပကဒူးကဒ့ၣ် ပအ့န့လၢကစၢ်ယွၤအလိၤ, အဝဲအံၤန့ၣ် တမ့ၢ်တၢ်လၢအဘၣ်ဘၣ်နီၤ. ကစၢ်ယွၤဟ့ၣ်ပှၤတၢ်ပျဲ ဒ်သိးဒီးပကဃုထၢတၢ်အဂ့ၤကတၢၢ်, ဒီးပကဟ့ၣ်ဆၢက့ၤတၢ်လၢကစၢ်ယွၤအဂ့ၤကတၢၢ် လၢတၢ်ဘၣ်ကစၢ်ယွၤအသးန့ၣ်လီၤ. ဒီးတၢ်အဒိအိၣ်ဝဲဒၣ်တခါ လၢပတဲညီနုၢ်အီၤ, ပထီဘိန့ၣ် ပမ့ၢ်သိၣ်လိဝဲဒၣ် Sunday school ဖိသၣ်သ့ၣ်တဖၣ် ပတဲဘၣ်အီၤလၢတၢ်အဒိဖိတခါအံၤလီၤ. တဘျီန့ၣ်ဒီးတၢ်တဲဝဲဒၣ်လၢ ထံကျိတဘိအပူၤန့ၣ် ညၣ်အိၣ်ဝဲဒၣ်အါမး, ဒီးလၢညၣ်အကျါန့ၣ် ညၣ်သးပှၢ်အိၣ်ဝဲဒၣ်တဘ့ၣ်န့ၣ်လီၤ. ညၣ်တဘ့ၣ်န့ၣ် အသးပှၢ်ကတၢၢ်လၢ ညၣ်ခဲလၢာ်အကျါလီၤ. ဒီးဖဲန့ၣ်န့ၣ်ဒီး ဘၣ်တနံၤန့ၣ် ညၣ်အဖိသၣ်သ့ၣ်တဖၣ် အဝဲဒၣ် အဲၣ်ဒိးသ့ၣ်ညါဝဲဒၣ် ညၣ်သးပှၢ်တဘ့ၣ် ဘၣ်မနုၤအဃိသတးအတၢ်အိၣ်မူန့ၣ်ထီပသ့လဲၣ်နီၤ. ဘၣ်မနုၤအဃိသတးအတၢ်အိၣ်မူန့ၣ်ထီညါ အသးသမူထီထဲအံၤညါလဲၣ်န့ၣ် အဲၣ်ဒိးသ့ၣ်ညါဝဲဒီးလဲၤဝဲဆူအအိၣ်န့ၣ်လီၤ. ဖဲန့ၣ်တဘျီန့ၣ်နီၤ အဝဲလဲၤဆူညၣ်သးပှၢ်တဘ့ၣ်အအိၣ်ဒီး အဝဲဒၣ်သံကွၢ်ဝဲဒၣ်, ပအဲၣ်ဒိးသ့ၣ်ညါဖုဧၢ, နတၢ်အိၣ်မူနသးသမူထီထဲအံၤညါန့ၣ် နတၢ်ခူသူၣ်အိၣ်တၢ်မနုၤလဲၣ်နီၤ. ဖဲန့ၣ်န့ၣ်နီၤ ညၣ်သးပှၢ်တဘ့ၣ်န့ၣ်တဲအီၤ, ယတၢ်ခူသူၣ်န့ၣ်အိၣ်ဒၣ်ခံမံၤလီၤ. ဖုကတဲဘၣ်သုနီၤ, ဟးနါစိၤတဂ့ၤ, အီၣ်နါစိၤတဂ့ၤနီၤ. ဟးနါစိၤတဂ့ၤ, အီၣ်နါစိၤတဂ့ၤနီၤ. ဖဲန့ၣ်တဘျီဃီန့ၣ်နီၤ အဝဲတၢ်တဲဘၣ်အီၤဝံၤဒီး ဒီးအဝဲဒၣ်သူၣ်ခုသးခုဝဲ, တဲဖုဒ်နတဲပှၤအသိးန့ၣ် ပကဒိကနၣ်နီၤ. ဖုဝဲဒၣ်န့ၣ် ခီဖျိလၢတၢ်အိၣ်မူခံဘီအံၤအဃိသတးန့ၣ် ဖုအသးသမူထီနီၤ. ဖဲန့ၣ်တဘျီန့ၣ်နီၤ ညၣ်ဖိသၣ်သ့ၣ်တဖၣ်က့ၤဝဲဒၣ်လီၤနီၤ. က့ၤလၢကျဲအဆၢကတီၢ်ထံၣ်လိာ်အသးဒီးညၣ်ဖိသၣ်ခွါ လၢဒိၣ်ထီၣ်သီအိၣ်ဒီးဂံၢ်ဆူၣ်ဘါဆူၣ်တဘ့ၣ်န့ၣ်လီၤနီၤ. တဲဝဲဒၣ် သုဟဲက့ၤဖဲလဲၣ်, ပလဲၤလၢဖုတဂၤအိၣ်ဒီး ပလဲၤဟ့ၣ်ဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးနီၤ. ဒီးပဟဲက့ၤလၢကျဲန့ၣ်ဒီး အဖုန့ၣ်သိၣ်လီၤသီလီၤဘၣ်နီၤ. အဖုန့ၣ်သိၣ်လီၤသီလီၤအဝဲသ့ၣ်လၢ သုမ့ၢ်ထံၣ်ဝဲဒၣ်နီၤ စၢ်နီၤ စၢ်လၢပှၤမၤအီၣ်ညၣ်န့ၣ် စၢ်သ့ၣ်တဖၣ် သုမ့ၢ်ထံၣ်ဘၣ်တၢ်ဘျးလီၤန့ၣ် တဘၣ်လဲၤတဂ့ၤ က့ၤဆူသုလီၢ်ခံနီၤ. ဘၣ်သုမ့ၢ်ထံၣ်ဝဲဒၣ် တၢ်လၢအဟဲလီၤစဲၤလၢထံကျိပူၤနီၤ ပ့လ့လ့ပ့လ့ဒ်သိး တခွဲဘၣ်နီၤ တခွဲအီၣ်ညၣ် သုမ့ၢ်ထံၣ်တၢ်ဝဲန့ၣ်နာ်က့န့ၣ် တဘၣ်ဆဲးလဲၤတဂ့ၤ က့ၤဆူသုလီၢ်ခံ ဒီးအဝဲသ့ၣ်တဖၣ်မၤနီၣ်ဝဲလီၤ. ဟဲက့ၤထံၣ်လၢညၣ်ဖိသၣ်ခွါတဘ့ၣ်ဒီး ညၣ်ဖိသၣ်ခွါန့ၣ် တဲအီၤဒ်အံၤ အဖုတဲသုတၢ်န့ၣ်တဘၣ်ဘၣ်, တၢ်မနုၤမးတမ့ၢ်ဘၣ်, ဟဲပိာ်ယခံဒီး ပကလဲၤဒီး ယကလဲၤပျးသုဒီး ဖဲန့ၣ်န့ၣ် အဝဲလဲၤဝဲဒၣ်လီၤ. အတၢ်လဲၤ အဝဲဒၣ်လဲၤလၢတၢ်မဲာ်ညါဒီးထံၣ်ဝဲဒၣ်လၢပှၤဘျးလီၤဝဲဒၣ်စၢ်, ဒီးဖဲန့ၣ်န့ၣ်ဒီး ညၣ်ဖိသၣ်ခွါတဘ့ၣ်န့ၣ် အဝဲဒၣ်တဒိကနၣ်တၢ်ဘၣ်, အဝဲဒၣ်တိဝဲဒၣ် စၢ်ဝဲန့ၣ်န့ၣ် စၢ်န့ၣ်ဘံဘူအ့ၣ်ထီ ဖဲန့ၣ်တဘျီန့ၣ် အဝဲဒၣ် ပတဲဒ်လဲၣ် တုၤမ့ၢ်ပှၤမၤအီၣ်ညၣ်ဖိအကစၢ်ဟဲဘီဒ်န့ၣ် အဝဲဒၣ်မၤန့ၢ်အီၤ, မၤန့ၢ်အီၤတဘျီဒီး အဝဲဒၣ်တုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီးညၣ်ဖိသၣ်သ့ၣ်တဖၣ်န့ၣ် အဝဲတဲလိာ်သးဒ်လဲၣ်, ပဝဲဒၣ်သ့ၣ်တဖၣ် မ့ၢ်လၢပဒိကနၣ်ဝဲဒၣ်ဖုအကလုၢ်အဃိသတးန့ၣ် ပတဘၣ်တၢ်ကီတၢ်ခဲဘၣ်. အဝဲဒၣ်တဒိကနၣ်အဃိသတးဒီး အဝဲဒၣ်တုၤဆူတၢ်ကီတၢ်ခဲ တုၤဆူတၢ်သံ တုၤလၢပှၤအဟၢဖၢပူၤ တုၤလၢပှၤအကပၢၤကိးညါပူၤလီၤ. အဃိသတးန့ၣ် မ့ၢ်ပာ်ဖျါထီၣ်ဝဲဒၣ် ကစၢ်ယွၤ အတၢ်ဟ့ၣ်ပှၤတၢ်မၤလိာ်သ့ၣ်တဖၣ်အိၣ်အါမး လၢပက ဟ့ၣ်ပှၤတၢ်မၤလိာ်သ့ၣ်တဖၣ်အိၣ်အါမး, ဒီးလၢပကပာ်သူၣ်ပာ်သး, ဒီးဟ့ၣ်ပှၤတၢ်ပျဲ လၢပကဃုထၢအီၤ လၢတၢ်လၢအဘၣ်ကစၢ်ယွၤအသး ဒီးပကဟ့ၣ်ဆၢက့ၤတၢ်အဂ့ၤကတၢၢ်ဆူကစၢ်ယွၤန့ၣ်လီၤ. 1 ၡမူၤအလ 15:22 န့ၣ် ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်ဒီး စူၢ်တၢ်န့ၣ်ဂ့ၤန့ၢ်သိဖးအသိတက့ၢ်န့ၣ်လီၤ. ဒီးတၢ်ခံခါတခါန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူး အဝဲဒၣ်ဟ့ၣ်ဝဲဒၣ်တၢ်ပျဲလၢ ပိာ်မုၣ်လၢအဲၣ်ဘၢတၢ်တဂၤ, တၢ်ဂ့ၢ်ဝဲအံၤန့ၣ် ပဖးအီၤဒီးပနၢ်ပၢၢ်အီၤကိးဂၤဒဲးဒီးပသ့ၣ်ညါလီၤ. ဖဲယိၤဟၣ်အဆၢဒိၣ် 8 အဆၢဖိ 1 တုၤလၢ 11 န့ၣ် ပာ်ဖျါန့ၢ်ပှၤလီၤ. ဖဲယ့ၣ်ၡူးသိၣ်လိ သိၣ်က့ၤသီက့ၤတၢ်လၢဟံၣ်ပူၤဝံၤဒီး ပှၤကွဲးလံာ်ဒီးပှၤဖၤရံၤၡဲတဖၣ်န့ၣ် ဟဲဆှၢဝဲဒၣ် ပှၤပိာ်မုၣ်တဂၤ လၢပှၤဖီၣ်န့ၢ်အီၤလၢအအဲၣ်ဘၢတၢ်အဖိမုၣ် ဒီးပာ်လီၤလၢအသးကံၢ်ပူၤလီၤ. ဒီးစံးဝဲဒၣ်, သရၣ်ဧၢ, ပိာ်မုၣ်ပဖီၣ်န့ၢ်အီၤဖဲအဲၣ်ဘၢတၢ်အကတီၢ်, ဒ်စီၤမိၤၡ့တၢ်သိၣ်တၢ်သီအသိးန့ၣ် အဝဲကဘၣ်တၢ်ကွံာ်သံအီၤလၢလၢၢ်နီၤ. ဒီးဖဲန့ၣ်န့ၣ်ဒီး ပှၤကွဲးလံာ်ဒီးပှၤဖၤရံၤၡဲတဖၣ် အတၢ်ဟဲန့ၣ်နီၤ ဟဲဒီးလ့ပစီဝဲဒၣ်ယ့ၣ်ၡူးဒ်သိး အကပာ် ကစၢ်ယ့ၣ်ၡူးကပာ်တၢ်ကမၣ်လၢပိာ်မုၣ်ဝဲအံၤအလိၤအဂီၢ်. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ယ့ၣ်ၡူးန့ၣ် သကူးလီၤအသး ဒီးကွဲးလီၤဝဲဒၣ်ဟီၣ်ခိၣ်လၢအစုမုၢ်, ဒီးအဝဲစံးဝဲဒၣ်, ပှၤလၢသုကျါလၢအတၢ်ဒဲးဘးမ့ၢ်တအိၣ်တဂၤန့ၣ် ကကွံာ်ဆိအီၤလၢလၢၢ်တဖျၢၣ်တက့ၢ်. အဝဲတဲဝဲဒ်န့ၣ်ဝံၤဒီး အဝဲဒၣ်သကူးလီၤက့ၤကဒီးအသး, ဒီးအဝဲကွဲးတၢ်လၢဟီၣ်ခိၣ်လီၤ. ဒီးတၢ်စံးဝဲဒၣ်လၢပှၤအိၣ်ဖဲန့ၣ်တဖၣ်န့ၣ် ဟးထီၣ်ဝဲဒၣ်ခဲလၢာ်လီၤ. ကွံာ်ဝဲဒၣ်လၢလၢၢ်တဘူၣ်နီတဂၤလၢၤဘၣ်, ဒီးအိၣ်လီၤတဲာ်ဒၣ်ထဲယ့ၣ်ၡူးဒီးပိာ်မုၣ်ခံဂၤန့ၣ်လီၤ. ဒီးဖဲန့ၣ်န့ၣ် ယ့ၣ်ၡူးန့ၣ် အဝဲဒၣ်ဆၢထၢၣ်ဒီးအဝဲစံးဝဲဒၣ်, နီၢ်ဧၢ, ပှၤလၢပာ်တၢ်ကမၣ်လၢနလိၤတဖၣ်န့ၣ် အိၣ်ဖဲလဲၣ်, မ့ၢ်အတစံၣ်ညီၣ်ဃာ်ဘၣ်နၤနီတဂၤဘၣ်. ဒီးစံးဝဲဒၣ်, ယဲဒၣ်အံၤ, ယတစံၣ်ညီၣ်ဃာ်စ့ၢ်ကီးနၤဘၣ်, က့ၤက့ၤ, ဒီးမၤလၢတၢ်ဒဲးဘးတဂ့ၤနီၤ. ပမ့ၢ်ကွၢ်က့ၤပိာ်မုၣ်အံၤန့ၣ် ယ့ၣ်ၡူး ကစၢ်ခရံာ်တစံၣ်ညီၣ်အီၤဘၣ်, ဒီးကစၢ်ခရံာ်သိၣ်က့ၤသီက့ၤအီၤ, ဒီးတဲဘၣ်အီၤလၢတၢ်ကတိၤလၢအမ့ၢ် က့ၤက့ၤ, ဒီးမၤလၢတၢ်ဒဲးဘးတဂ့ၤနီၤ. ပဝဲဒၣ်ပှၤဟီၣ်ခိၣ်ဖိ, ပဖိပလံၤမ့ၢ်မၤကမၣ်တၢ်န့ၣ် ပအဲၣ်ဒိးစံၣ်ညီၣ်တဘျီဃီတဘျီဃီလီၤ. ဘၣ်ဆၣ်တဘျီဘျီန့ၣ် ပဟ့ၣ်အီၤတၢ်ပျဲ, ပတဲအီၤ နမၤကမၣ်တၢ်ဝဲအံၤ ဘၣ်မနုၤအဃိသတးနမၤလဲၣ်, ပသိၣ်အီၤ ပတဲအီၤလၢတၢ်ကတိၤဖိကပုာ်လုာ်လီၤ. လီၢ်ခံန့ၣ် မၤလဲၣ်တဂ့ၤနီၤ, ပတဲအီၤ ပဟ့ၣ်ထွဲအီၤ ပဟ့ၣ်အီၤတၢ်ပျဲ, နမ့ၢ်မၤဒုး လီၢ်ခံတဘျီ ပကမၤနၤဒ်အံၤဒ်အံၤလီၤမ့ၢ်နီၤ, ပဟ့ၣ်အဝဲသ့ၣ်တၢ်ပျဲ. ဒ်န့ၣ်အသိးစ့ၢ်ကီးပိာ်မုၣ်တဂၤအံၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးဟ့ၣ်အီၤတၢ်ပျဲလၢပိာ်မုၣ်ဖိဝဲအံၤ, အခီပညီန့ၣ် အမုၢ်နံၤမုၢ်သီဒီးအဆၢကတီၢ်လၢအအိၣ်တ့ၢ်န့ၣ် အဝဲဒၣ်ကအိၣ်ဒီးတၢ်ကွၢ်ထံဆိကမိၣ်လီၤက့ၤအသး, ဒီးကဘှီက့ၤအတၢ်အိၣ်မူလၢအတၢ်ဂံၢ်စၢ်ဘါစၢ်တဖၣ်, တစံၣ်ညီၣ်ဝဲဘၣ်, ကစၢ်ခရံာ်တစံၣ်ညီၣ်အီၤဘၣ်. ဒီးမ့ၢ်စ့ၢ်ကီးကစၢ်ခရံာ်ဟ့ၣ်အီၤတၢ်ပျဲလၢ အဝဲဒၣ်ကကတဲာ်ကတီၤက့ၤအတၢ်အိၣ်မူလၢ အတၢ်ပာ်လီၤအသးဒၣ်ဝဲအဖီခိၣ်, ဒီးကအိၣ်မူက့ၤတၢ်အိၣ်မူအဂ့ၤကတၢၢ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်တဖၣ် ဆၢကတီၢ်မုၢ်နံၤမုၢ်သီ လၢပဒိးန့ၢ်ဘၣ်အီၤန့ၣ် မ့ၢ်ပဒိးန့ၢ်ဝဲဒၣ်တၢ်ပျဲ, မ့ၢ်ဝဲဒၣ်တၢ်ပျဲတခါ လၢကစၢ်ယွၤဟ့ၣ်ပှၤ တၢ်ခွဲး ဟ့ၣ်ပှၤအခွဲးအယာ်, ဒ်သိးဒီး ပကကတဲာ်ကတီၤက့ၤပတၢ်အိၣ်မူအကျဲ, ပကဘှီလီၤက့ၤပတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ, တၢ်ပျဲဝဲန့ၣ် ပဒိးန့ၢ်ဘၣ်အီၤလၢကစၢ်ယွၤအအိၣ်, ဒီးအဝဲမ့ၢ်တဟ့ၣ်ပှၤတၢ်ပျဲဝဲန့ၣ်စ့ၢ်ကီးန့ၣ် ပမၤတသ့ဘၣ်. ကစၢ်ပမူအခဲအံၤန့ၣ်မ့ၢ်ဒၣ်လီၤလၢကစၢ်ယွၤပာ်မူပှၤလီၤ. ပသုတဆိကမိၣ်လၢ ယဂံၢ်ယဘါအိၣ်, ယအိၣ်ဆူၣ်အိၣ်ချ့, ယကျန်းမာရေးဂ့ၤအဃိတဂ့ၤ, ပကသ့ၣ်ညါလၢ ပတၢ်မူဝဲန့ၣ် ကစၢ်ယွၤဟ့ၣ်ပှၤတၢ်မူလီၤ. ကစၢ်ယွၤဟ့ၣ်ဒံးပှၤတၢ်ပျဲ လၢပကဘၣ်ဘှီက့ၤပသးအလီၢ်မ့ၢ်အိၣ်ဒီး ပကဘၣ်ဘှီက့ၤပသးန့ၣ်လီၤ. ပမ့ၢ်ပှၤဟီၣ်ခိၣ်ဖိဒီးပဂံၢ်စၢ်ဘါစၢ်, တၢ်ဂံၢ်စၢ်ဘါစၢ်အိၣ်ဒီးပှၤကိးဂၤဒဲးလီၤ. ပအိၣ်မူဘၣ်ဒ်န့ၣ် မ့ၢ်ဒၣ်လၢကစၢ်ယွၤပာ်မူပှၤ ဟ့ၣ်ပှၤတၢ်ပျဲ လၢပကခံကွၢ်စီကွၢ်လီၤက့ၤပသး, မ့ၢ်ကြၢးလၢပကဘှီက့ၤပသးဒီး ပကဘှီက့ၤပသး, တၢ်လၢပှၤကညီ ပကထံၣ်ဘၣ်ဝဲဒၣ် တၢ်ဖိတၢ်လံၤတခါခါမ့ၢ်နီၤ, စဲးကၢၢ်ဂ့ၤ ကါဂ့ၤန့ၣ် ထီဘိန့ၣ် ပဘၣ်ဘှီအီၤလီၤ. ပမ့ၢ်တဘှီန့ၣ် နဒိးအီၤနမီန့ၣ် အဆင်တပြေဘၣ်. အဃိသတးန့ၣ် ပတၢ်အိၣ်မူစ့ၢ်ကီး ပကဘၣ်သံကွၢ်လီၤက့ၤပသးမ့ၢ်နီၤ, ပဘၣ်က့ၤသံကွၢ်လီၤပသးထီဘိ တဘိယူၢ်ဃီလီၤ. ပသုတဆိကမိၣ်လီၤပသးန့ၣ် ယၤန့ၣ်လၢပှဲၤအံၤ ဘှီစ့ၢ်ယၤတလိၣ်ဘၣ်. ပသုတဆိကမိၣ်လီၤပသးဒ်န့ၣ်တဂ့ၤနီၤ. ဒီးပကထံၣ်ဘၣ်လၢကစၢ်ယွၤ ခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်တစံၣ်ညီၣ်ပိာ်မုၣ်တဂၤအံၤဘၣ်. ဒီးအဝဲတဲထွဲဝဲတၢ်ကတိၤဖိလၢအဝဲသိၣ်က့ၤသီက့ၤဝဲဒၣ်လၢ ယဲနၤအံၤတစံၣ်ညီၣ်နၤဘၣ်, က့ၤက့ၤ မၤလၢတၢ်ဒဲးဘးတဂ့ၤ. ပကမၤန့ၢ်ဘၣ်ဝဲဒၣ်တၢ်မၤလိလၢတၢ်ဂ့ၢ်ဖိဝဲအံၤအဖီခိၣ်, တၢ်တၢတခါန့ၣ် ပကမၤန့ၢ်ဝဲဒၣ်တၢ်မနုၤလဲၣ်န့ၣ်, ကစၢ်ခရံာ် အဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်ဒိသူၣ်ဒိသးလၢပှၤအဖီခိၣ်, အိၣ်ဒီးတၢ်ဒိသူၣ်ဒိသးလၢပှၤအဖီခိၣ်, အိၣ်ဒီးသးလၢအတပာ်ဒ့ၣ်ပာ်ကမၣ်ပှၤဂၤဘၣ်. မ့မ့ၢ်ခီအိၣ်ဒီးသးလၢအအဲၣ်ဒိးဟ့ၣ်တၢ်ပျဲဆူပှၤလၢအမၤကမၣ်တၢ်လၢ ကဘှီက့ၤအသး, ကအိၣ်မူက့ၤတၢ်အိၣ်မူလၢအသီ, ဒီးကထံၣ်လီၤက့ၤတၢ်ဂံၢ်စၢ်ဘါစၢ်, အဝဲန့ၣ်ပမၤလိန့ၢ်ဘၣ်တၢ်မၤလိလၢကစၢ်ယွၤန့ၣ် တသးထီၣ်တၢ်ဒီးတစံၣ်ညီၣ်တၢ်တဘျီဃီဘၣ်. မ့ၢ်ပှၤလၢအိၣ်ဒီးတၢ်သူၣ်ကညီၤသးကညီၤနီၤ. ထါစံးထီၣ်ပတြၢၤ 103 ဆၢဖိ 8 ဒီးဆူညါန့ၣ် ပမ့ၢ်ဖးန့ၣ်, ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်, သးဒိၣ်ထီၣ်ကီဒီးအဘျုးအဖှိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်. ပမ့ၢ်ဖးလံာ်စီဆှံတဆၢအံၤန့ၣ် ပျီၣ်ပသ့လီၤ. ဒ်ပတၢ်ဒဲးဘးအသိးန့ၣ် အဝဲတမၤပှၤဘၣ်. ဘၣ်ဆၣ်ပဝဲအီၤန့ၣ် ပှၤညီမ့ၢ်မၤကမၣ်တၢ်န့ၣ်န့ၣ် လီၤဂာ်ပသံ ပမ့ၢ်ပှၤလၢပှၤပှဲၤလီၤ ပအဲၣ်ဒိးစံၣ်ညီၣ်ပသ့အီၤတဘျီဃီတဘျီဃီလီၤ. ဘၣ်ဆၣ်ပမ့ၢ်က့ၤထံၣ်က့ၤလံာ်စီဆှံတဆၢအံၤဒ်လီၤဂာ် ပသးကဆီတလဲကွံာ်မးအသးနီၤ. အဃိသတးန့ၣ် ပမၤန့ၢ်ဘၣ်တၢ်မၤလိဖးဒိၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲအိၣ်မူယုာ်ပှၤ, အဝဲဒၣ်အိၣ်မူယုာ်ပှၤတၢ်အိၣ်မူသကဲးပဝးလၢအဂ့ၤန့ၣ်လီၤ. ဒီးတၢ်ခံခါတခါန့ၣ် ပမၤလိန့ၢ်ဘၣ်လၢတၢ်ဂ့ၢ်ဝဲအဖီခိၣ်န့ၣ် ပာ်ဖျါထီၣ်ဝဲဒၣ်လၢပိာ်မုၣ်အံၤန့ၣ် မုၢ်နံၤမုၢ်သီ ဒီးအဆၢကတီၢ်လၢအအိၣ်တ့ၢ်န့ၣ် အဝဲကအိၣ်ဒီးတၢ်ကွၢ်ထံဆိကမိၣ်လီၤက့ၤအသး, ဒီးကဘှီက့ၤအတၢ်အိၣ်မူလၢတၢ်ဂံၢ်စၢ်ဘါစၢ်တဖၣ်, ဒီးအခီပညီန့ၣ် လီၢ်ခံန့ၣ် သုတမၤလၢၤဝဲဒ်အံၤတဂ့ၤ, ကစၢ်ယွၤဟ့ၣ်တၢ်ပျဲလၢအဝဲဒၣ်. အဃိသတးဒီးပဝဲကိးဂၤဒဲးန့ၣ် ဒ်ယတဲမုၢ်ကိၣ်အသိးလီၤ. ပတလၢတပှဲၤဘၣ်, ပပှဲၤဒီးဟီၣ်ခိၣ်အဃံမူ ပဘၣ်အၢဘၣ်သီကိးဂၤဒဲးလီၤ. ပဘၣ်အၢလၢတၢ်ဂ့ၢ်အကလုာ်ကလုာ်လီၤ. အဃိဒီးဆၢကတီၢ်ဖဲပအိၣ်မူဘၣ်ဒံးအဆၢကတီၢ်န့ၣ် ပဘၣ်သ့ၣ်ညါလၢယွၤပာ်မူပှၤ, ဒီးပတၢ်အိၣ်မူဒုး တဂၤတစဲးဒုး ပတၢ်လီၤဖျဲၣ်လီၤဟိကအိၣ်ဝဲ. အဃိသတးန့ၣ်ဒီး ပအိၣ်မူဘၣ်ခဲအံၤန့ၣ် ဒ်သိးယတဲလီၤ တမ့ၢ်လၢပဂံၢ်ပဘါအဃိဘၣ်, တမ့ၢ်လၢပတၢ်သ့တၢ်ဘၣ်အဃိဘၣ်, တမ့ၢ်လၢပတၢ်အိၣ်ဆူၣ်အိၣ်ချ့ဂ့ၤအဃိဘၣ်. ပသုတပာ်ကဖၢလၢပသးလၢ ပကျန်းမာရေးဂ့ၤလီၤ ယၤန့ၣ်ဧၢ, ပသုတတဲဒ်န့ၣ်တဂ့ၤ, မ့ၢ်ဒၣ်ကစၢ်ယွၤအတၢ်ဟ့ၣ်ကလီပှၤ, တၢ်အိၣ်မူဝဲအံၤ ကစၢ်ယွၤဟ့ၣ်ပှၤလီၤ. ပကသ့ၣ်ညါအီၤ ပကပာ်သူၣ်ပာ်သးအီၤန့ၣ်တက့ၢ်. အဃိသတးဒီး ဖဲလၢတၢ်ဆၢကတီၢ်အိၣ်ဒံးန့ၣ် ပကကွၢ်ဆိကမိၣ်ထံလီၤက့ၤပသး, အလီၢ်မ့ၢ်အိၣ်လၢပကဘှီလီၤက့ၤပသးဒီး ပကဘှီလီၤက့ၤပသး, ကစၢ်ယွၤအဲၣ်ဒိးဝဲဒၣ်လၢ ပက မ့ၢ်ပှၤလၢ ကွၢ်ဆိကမိၣ်ထံလီၤက့ၤပသးလၢ ပအိၣ်မူဘၣ်အံၤအဆၢကတီၢ်, အခဲအံၤန့ၣ် ပှၤသံအါကံလီၤ. ဘၣ်မနုၤအဃိသတးလဲၣ်န့ၣ် ပှၤသံလၢတၢ်ဂ့ၢ်အကလုာ်ကလုာ်တနီၤနီၤန့ၣ် တၢ်ကိၢ်ဆူၣ်အဃိသတး, တၢ်သံသ့ၣ်တဖၣ်န့ၣ် တၢ်လၢတၢ်သံန့ၣ် တၢ်သံန့ၣ်တအိၣ်လၢပစုပူၤဘၣ်နီၤ, တၢ်သံတၢ်မူအိၣ်လၢကစၢ်ယွၤအစုပူၤလီၤ. အဃိသတးန့ၣ် ကစၢ်ယွၤပာ်မူဒံးပှၤခဲအံၤ ပသးန့ၣ်မ့ၢ်ဝဲဒၣ်လၢ ကစၢ်ယွၤဟ့ၣ်ပှၤန့ၣ်လီၤန့ၣ် ပကသ့ၣ်ညါအီၤ လီၤတံၢ်လီၤဆဲးန့ၣ်တက့ၢ်. ဒီးပကထံၣ်ဘၣ်စီၤဒၤဝံး, အဝဲဒၣ်အနီၢ်ကစၢ်ဒၣ်ဝဲ ဖဲမၤကမၣ်တၢ်ဝံၤအလီၢ်ခံ ဝံနၤသၣ်ဟဲဆူအအိၣ်န့ၣ် အဝဲအိၣ်ဒီးတၢ်ပီၢ်ယၢ်လီၤက့ၤအသး, ဖဲလၢအဝဲအိၣ်မူဒံးအဆၢကတီၢ်န့ၣ် အဝဲဒၣ် ကစၢ်ယွၤဟ့ၣ်ဒုးအီၤတၢ်ပျဲဘၣ်နီၤ, အဝဲပီၢ်ယၢ်လီၤက့ၤအသး, ဖဲထါစံးထီၣ်ပတြၢၤ 51 ဒီတဆၢညါန့ၣ် ပရူးအီၤဘၣ်ကိးဂၤဒဲး, ယတရူးလၢၤဘၣ်နီၤ, ပမ့ၢ်ရူးန့ၣ်ကထီဘၣ်နီၤ. အဝဲသ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်, ယွၤဧၢ သူၣ်ကညီၤသးကညီၤယၤ, ယမ့ၢ်ပှၤတၢ်ဒဲးဘးဖိလၢယအိၣ်ဖျဲၣ်ဒီးလၢယမိၢ်အဒၢလီၢ်လံၤလံၤ, မၤကဆှီက့ၤယၤ, အဝဲအိၣ်ဒီးသးလၢအသ့ပီၢ်ယၢ်လီၤသး ထံၣ်လီၤအတၢ်ဂံၢ်စၢ်ဘါစၢ်ဒီးဘှီက့ၤအသးန့ၣ်လီၤ. အဃိသတးန့ၣ် တဘျီန့ၣ် ယတဲဝဲဒၣ် ပှၤသးစၢ်တဂၤ, ပှၤသးစၢ်တဂၤန့ၣ် အဝဲဒၣ်အတၢ်အိၣ်မူန့ၣ် မၤအသးဒ်သိး ယကွၢ်န့ၣ် ဒ်သိး အဲၣ်ဒိးပ့ၢ်တစဲးစဲးမ့ၢ်နီၤ. ဒီးဖဲန့ၣ်န့ၣ် ယတဲအီၤဒ်အံၤ, ဘှီက့ၤနသးနီၤ, ဖဲတၢ်ဆၢကတီၢ် နမ့ၢ်တဘှီက့ၤနသးန့ၣ် နတတုၤဆူဖီတၢၣ်ဘၣ်. ယတဲနၤလိၤလိၤလီၤလီၤ. နမ့ၢ်အိၣ်မူတၢ်အိၣ်မူဒ်အံၤန့ၣ် နတတုၤဆူနဖီတၢၣ်ဘၣ်. ဒီးအဝဲတဲဝဲဒၣ် အညါဒီး ယဘၣ်စးထီၣ်ဘှီယသးဒ်လဲၣ်မး ယတသ့ၣ်ညါဘၣ်လဲၣ်, ယသးဘှီယသးဘၣ်ဆၣ် ယဘၣ်စးထီၣ်ဘှီဒ်လဲၣ် ယတသ့ၣ်ညါဘၣ်. ဘၣ်ဆၣ်ယတဲအီၤဒ်အံၤ, နဘါယွၤ, ရ့ဒီးကစၢ်ယွၤ, ဃ့တၢ်လၢကစၢ်ယွၤအအိၣ် ပျဲကစၢ်ယွၤဘှီနၤ. ဘၣ်မနုၤအဃိသတးလဲၣ်န့ၣ်, ဘၣ်မနုၤအဃိသတးယတဲလၢပျဲကစၢ်ယွၤဘှီနၤလဲၣ်န့ၣ်, နမ့ၢ်ပှၤလၢအဘၣ်ဃးဒီးကစၢ်ယွၤ, ကစၢ်ယွၤတ့နၤ. အဃိသတးန့ၣ် ပဘၣ်လဲၤဒၣ်ဆူပှၤဘှီတၢ်အအိၣ်, ပှၤတ့တၢ်အအိၣ်လၢမ့ၢ်ကစၢ်ယွၤလီၤ. မ့မ့ၢ်စဲးကၢၣ်တခိၣ်န့ၣ်, စဲးကၢၣ်တခိၣ်လၢအဟးဂီၤ, စဲးကၢၣ်တခိၣ်လၢ တၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ်, ပကမ့ၢ်လဲၤဆှၢအီၤဆူပှၤဘှီဝဲဒၣ်ကါအလီၢ်န့ၣ်, ပှၤတဘှီန့ၢ်နၤဘၣ်. မ့တမ့ၢ် ပှၤဘှီစဲးကၢၣ်န့ၣ် ပှၤဘှီကါစိၤဒီး ပှၤကဘှီအကါလီၤ. အဃိသတးန့ၣ် ဘၣ်လဲၤအဆူပှၤဘှီစဲးကၢၣ်အလီၢ်လီၤ. ဒ်န့ၣ်အသိးစ့ၢ်ကီး ပဝဲဒၣ် ပမ့ၢ်ပှၤလၢအဘၣ်ဃးဒီးကစၢ်ယွၤအဃိသတးန့ၣ်, ပကလဲၤဆူကစၢ်ယွၤအအိၣ်လၢကဘှီက့ၤပှၤ, အဝဲဒၣ်ကဘှီက့ၤပှၤ, မ့ၢ်အဂ့ၢ်ဒ်လဲၣ်န့ၣ်, ပကဘှီက့ၤပတၢ်အိၣ်မူအဂီၢ်, ပှၤတနီၤနီၤကဘၣ်ဘှီက့ၤအတၢ်အိၣ်မူန့ၣ်, မ့ၢ်တၢ်ကီတၢ်ခဲလၢအဂီၢ် ဘှီဝဲဒီးဒီး ဘှီဝဲတန့ၢ်ဘၣ်. ဘၣ်ဆၣ်ပှၤလၢအမၤစၢၤပှၤသ့ဒီးပှၤလၢအဘှီပှၤန့ၢ်ဒုးမ့ၢ်ဒၣ်ကစၢ်ယွၤလီၤ. ပမ့ၢ်ဒိးအးလီၤပသးလၢအစုပူၤလၢာ်လၢာ်ဆ့ဆ့, ပမ့ၢ်ဒိးဘှီပသးလၢအီၤဒုး အဝဲကဘှီပှၤသပှၢ်ကတၢၢ်လီၤ. ဘၣ်ဆၣ်ပမ့ၢ်တအးလီၤပသးလၢအစုပူၤဒုး ဘှီပှၤတသ့အီၤဘၣ်. နမ့ၢ်တလဲၤအးလီၤ နတၢ်ဖိတၢ်လံၤတခါဒီး နမ့ၢ်တအးလီၤလၢပှၤဘှီတၢ်စုဒီး ပှၤဘှီနၤတသ့အီၤဘၣ်. နမ့ၢ်တဟ့ၣ်တၢ်ပျဲဘၣ်နီၤ. အဃိသတးဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးတၢ်အဒိအိၣ်ဝဲဒၣ်တခါလၢတၢ်တဲဖိတယုၢ်အပူၤန့ၣ်လီၤ. သးစၢ်အိၣ်ဝဲဒၣ်တဂၤ, အမံၤဝဲဒၣ်လၢ Jack န့ၣ်လီၤ. အဝဲမ့ၢ်ပှၤတဂၤလၢလူၤဘၣ်အသး, ဒီးအဝဲမ့ၢ်စ့ၢ်ကီးပှၤတဂၤလၢအဖျဲးဒိၣ်မး, မ့ၢ်ပှၤလၢအဒ့တၢ်ဖျဲး, ဒီးအဝဲသးဝံၣ်တၢ်နာ်က့အကလုာ်မုာ်, ဒီးတၢ်တဲဝဲဒၣ် တနံၤတနံၤန့ၣ် အဝဲဟံးထီၣ်ဝဲဒၣ်အတၢ်ဒ့ဖိတဖျၢၣ်, ဒီးအဝဲဟးထီၣ်ဝဲဒၣ်ဆူဟံၣ်, ဒီးအဝဲလဲၤဝဲဒၣ်ဆူတၢ်လီၢ်, ခီပညီကတဲဝဲလၢသးလဲၤလၢတၢ်မၤန့ၣ်, အဝဲလဲၤဆူအတၢ်မၤလီၤ. အဝဲလဲၤဝဲလၢအတၢ်မၤလၢဖဲလဲၣ်န့ၣ်, အဝဲတနံၤတနံၤန့ၣ် အဝဲလဲၤနုာ်ဝဲဒၣ်ဆူသံးကျး, လၢသံးအဆဲးန့ၣ်, အဝဲလဲၤနုာ်ဝဲဆူသံးအဆဲးဒီး အဝဲဒၣ်ဒ့ဝဲဒၣ် ဒီးအဝဲသးဝံၣ်တၢ်လၢအကလုာ်လၢအမုာ်ဖိန့ၣ်, လဲၤနုာ်ဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ဒီးသးဝံၣ်တၢ်ဒ့တၢ် သးဝံၣ်တၢ်ဒ့တၢ်, ဒီးအဝဲဒၣ်သးဝံၣ်တၢ်န့ၣ် အကလုၢ်မုာ်နီၤ ပှၤကနာ်အီၤမုာ်, ဒီးဖဲန့ၣ်တဘျီန့ၣ်နီၤ အဝဲလဲၤကဒီးဝဲဒၣ်ဆူ တၢ်အီၣ်တၢ်အီနီၤ လဲၤဝဲဆူစပွဲခိၣ် လၢစီၢ်နီၤခိၣ် ဝံၤဘျီန့ၣ်နီၤ ဖဲပှၤအီၣ်တၢ်အဆၢကတီၢ်, ဒီးဖဲန့ၣ်န့ၣ်နီၤ အဝဲလဲၤဒီးအခိၣ်ဖျီၣ်ဖိတဖျၢၣ်, ဒီးအဝဲယူာ်ဃီၤဝဲဒၣ်အခိၣ်ဖျီၣ်ဖိဆူပှၤအီၣ်တၢ်အအိၣ်ဒီး ဖဲန့ၣ်န့ၣ်နီၤ ပှၤကနာ်တၢ်သးဝံၣ်န့ၣ် ပှၤကနာ်တၢ်သးဝံၣ်ဒီးမုာ်ဒီးနီၤ ဖဲန့ၣ်ဒီးပှၤထၢနုာ်န့ၢ်အီၤတိၢ်, ဒီးပှၤထၢနုာ်န့ၢ်အီၤတိၢ်, ဒီးအမၤဝဲမၤဝဲဒၣ်ဒ်န့ၣ်တနံၤဘၣ်တနံၤ, ဒီးသံအဆဲးန့ၣ်နီၤ တၢ်လၢပှၤအီသံးန့ၣ် အန့ၣ် အဝဲတဘျီတခီၣ်န့ၣ် အသံအိၣ်တီၢ်လၢအခံဒၣ်န့ၣ် ပာ်တ့ၢ်ဝဲဒၣ်အသံအိၣ်တီၢ်အိၣ်အါကံနီၤ နမ့ၢ်ဟးဘိအီက့ၤန့ၣ်န့ၣ် ဒီခွါယၤ အဘီဒ်န့ၣ်နီၤ အဝဲ ဟးဘိအီဝဲဒၣ် ပှၤသံအိၣ်တီၢ်န့ၣ် တဂၤ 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 တစဲး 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 ဟးအီဝဲဒၣ်ဒ်န့ၣ် ကိးမုၢ်နံၤဒဲး, ဒီးတုၤလၢတၢ်ခံဆဲးပဲမး အဝဲက့ၤ ပှၤက့ၤဒီးအဝဲက့ၤအီၤလီၤ. အဝဲမၤဝဲဒ်န့ၣ်ကိးနံၤဒဲးလီၤ. ဒီးအဝဲအတိၢ်လဲၤန့ၣ် သံလၢအဝဲအီဘၣ်ဝဲ အတၢ်ပျီၣ်ဘၣ်အီၤလီၤ. ဒီးဘၣ်တနံၤန့ၣ်နီၤ တၢ်အိၣ်ဖှိၣ်သရၣ်တဂၤထံၣ်အီၤ, ဒီးတဲအီၤဒ်အံၤ, ဒ့ခွါဧၢ ဒဲး နၤမ့ၢ်နဒ့တၢ်ဖျဲးဒိၣ်မး, နသးဝံၣ်တၢ်လဲၤဖျဲး, နသးဝံၣ်တၢ်လဲၤပကနၣ်မုာ် နကလုၢ်မုာ်ဒိၣ်မးလီၤ. ဘၣ်ဆၣ်သနာ်က့ဒီး တၢ်လီၢ်လၢနလဲၤညီနုၢ်အလီၢ်န့ၣ် တမ့ၢ်တၢ်လီၢ်လၢနကြၢးလဲၤဘၣ်. တၢ်ဝဲန့ၣ် နတကြၢးလဲၤနီတစဲးဘၣ်နီၤ, ဒ့ခွါဧၢနီၤ, နတကြၢးလဲၤဘၣ်. မ့မ့ၢ်တခီန့ၣ်နီၤ, တၢ်လၢ်ဖိလၢအအိၣ်ဒီးနၤန့ၣ်နီၤ, နကဘၣ်မၤလၤကပီၤဆၢက့ၤကစၢ်ယွၤဒီး နကဘၣ်လဲၤဆူသရိာ်အပူၤဒဲး. ဖဲန့ၣ်တဘျီန့ၣ် သးစၢ်တဂၤန့ၣ် ဆိကမိၣ်ဝဲယၤခီယၤခီလၢသရၣ်တဂၤန့ၣ် တဲအီၤတဘျီဃီန့ၣ်နီၤ, သးစၢ်တဂၤန့ၣ် အဝဲထံၣ်လီၤက့ၤအသး မ့ၢ်စ့ၢ်ကီးလီၤတၢ်တခါ, ယခီၣ်ခါဝဲန့ၣ်တဘၣ်ဘၣ်နီၤ, ယခီၣ်ခါလၢယထွဲထီၣ်ကိးနံၤဒဲးန့ၣ်တဘၣ်ဘၣ်နီၤ. ဖဲန့ၣ်တဘျီန့ၣ်နီၤ, အဝဲဒၣ် ဒ်သရၣ်တဲအီၤအသိးဒီးနီၤ, အဝဲဒိကနၣ်ဝဲသရၣ်အကလုၢ်, ဒီးဖဲန့ၣ်န့ၣ် အဝဲစးထီၣ်ဆိကတီၢ်ကွံာ်ဝဲဒၣ် အတၢ်လဲၤဖိဝဲအံၤ လၢအလဲၤဆူသံအဆဲးကိးနံၤဒဲးန့ၣ် ဆိကတီၢ်ကွံာ်ဝဲဒၣ်ဒီး အဝဲလဲၤက့ၤဆူသရိာ်အပူၤဒ်တၢ်အိၣ်ဖှိၣ်သရၣ်တဲအီၤအသိး, အဝဲလဲၤသူၣ်ဝံၣ်သးဆၢတၢ်, လဲၤဒ့တၢ်အူတၢ်, ဒီးတကးဘၣ်န့ၣ် သိၣ်လိစ့ၢ်ကီးပှၤသးစၢ်သ့ၣ်တဖၣ်လၢတၢ်ဒ့တၢ်အူတၢ်သူၣ်ဝံၣ်သးဆၢဒီး လၢခံန့ၣ်နီၤ အဝဲကဲထီၣ်သရၣ်ဖးဒိၣ်တဂၤ, ဒီးဘၣ်တၢ်ပာ်ဒိၣ်ပာ်ကဲအီၤလၢပှၤကိးဂၤဒဲးဒီးဘၣ်တၢ်အဲၣ်ဘၣ်အီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် သးစၢ်ဖိတဂၤအံၤ အဝဲမ့ၢ်ပှၤတဂၤလၢ ထံၣ်လီၤက့ၤအတၢ်ဂံၢ်စၢ်ဘါစၢ် ဖဲအိၣ်မူဒံးအဆၢကတီၢ်ဒီး ဖဲပှၤဘှီအီၤဒီးအဝဲဒၣ်က့ၤ ဘှီလီၤက့ၤအသး, ဒီးအတၢ်အိၣ်မူအကျဲန့ၣ်နီၤ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်နီၤ. ပကထံၣ်ဘၣ်စ့ၢ်ကီး လံာ်လူၤကၣ် 19 ပူၤလၢမ့ၢ်စီၤစဃဲ အတၢ်အိၣ်မူန့ၣ်နီၤ အဝဲမ့ၢ်ပှၤဂံၢ်စၢ်ဘါစၢ်တဂၤလီၤ. ဘၣ်ဆၣ်သနာ်က့ တချုးလၢအဝဲသံဒံးအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ ဟ့ၣ်တၢ်ဆၢကတီၢ် ဆူ ဟ့ၣ်က့ၤတၢ်အဂ့ၤကတၢၢ်ဆူကစၢ်ယွၤအအိၣ်, အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ယမ့ၢ်အီၣ်ကဘျံးအီၣ်ကဘျၣ်ထဲအံၤ, လီၢ်ခံန့ၣ်ယတမၤလၢၤဘၣ်, ယမ့ၢ်ဃုအီၣ်ပှၤတၢ်ထဲ ယကဟ့ၣ်က့ၤထဲအံၤ, အဝဲထံၣ်လီၤက့ၤတၢ်ဂံၢ်စၢ်ဘါစၢ်တဘျီဃီဒီး အဝဲလူၤဃုဝဲကစၢ်ခရံာ် တုၤအထံၣ်ဝဲ, ဒီးကစၢ်ခရံာ်နာ်က့န့ၣ် သးအိၣ်ဘၣ်အီၤ, ဒီးဟဲအိၣ်သကိးအီၤတုၤလၢအဝဲဒၣ်အဟံၣ်ပူၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တနံၤညါအံၤန့ၣ် တၢ်ဂ့ၢ်ဖိလၢပမၤလိလၢအမ့ၢ်တၢ်ပျဲ, ကစၢ်ယွၤပာ်မူပှၤ ဟ့ၣ်ဒံးပှၤတၢ်ပျဲ လၢပကမူလၢအလၤကပီၤအဂီၢ်, လၢပကမူလၢအတၢ်ဘၣ်သးဒီးပကဟ့ၣ်ဆၢက့ၤအီၤတၢ်အဂ့ၤကတၢၢ်, ဒီးဖဲပအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဒီး ပီၢ်ယၢ်လီၤက့ၤပသးစ့ၢ်ကီးန့ၣ်တက့ၢ်. ကစၢ်ယွၤကတီၤန့ၢ်တၢ်လၢပှဲၤလၢပဂီၢ်လၢနီၢ်ခိဒီးနီၢ်သးအသိးန့ၣ်, အဲၣ်ဒိးစ့ၢ်ကီးလၢ ပသးဒၣ်ဝဲန့ၣ် ပကအိၣ်ဒီးတၢ်ဟ့ၣ်ဆၢက့ၤတၢ်အဂ့ၤကတၢၢ်ဆူအဝဲဒၣ်န့ၣ်လီၤ. ဒ်ပသးအတၢ်မိၣ်န့ၢ်သးလီအသိးန့ၣ် ကစၢ်ယွၤကဟ့ၣ်ပှၤန့ၣ်လီၤ. ဘၣ်ဆၣ် ပကအိၣ်ကတဲာ်ကတီၤပသးလၢတၢ်ကူးက့ၤအကတီၢ်စ့ၢ်ကီးန့ၣ်တက့ၢ်. မုၢ်လၢ်စ့ၢ်ကီးလၢ ပကနီၤဖးပှၤကညီအတၢ်ဘၣ်သးဒီး ကစၢ်ယွၤအတၢ်ဘၣ်သးတက့ၢ်. ဆၢကတီၢ်လၢပဒိးန့ၢ်အီၤန့ၣ် မ့ၢ်ယွၤအတၢ်ဟ့ၣ်လီၤ. ပကပာ်လုၢ်ပာ်ပှ့ၤအီၤ, ဒီးပကအိၣ်မူသကိးလၢတၢ်မၤလၤကပီၤက့ၤကစၢ်ယွၤ, ဒ်တၢ်ဘၣ်ကစၢ်ယွၤအသးအသိးဒၣ်ဝဲန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.